ကဲ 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 ဟါလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် ဟါညါအိၣ်ဒီးတၢ်ကစီၣ်တခါနၤ, ဘၣ်ထိၣ်ဘၣ်ဃးဒီးလၢယိၤမုၣ်ဖိတဂၤ အမံၤလၢ နီၣ်န့ၣ်န့ၣ် Royal နီၤ အိၣ်ဝဲဒၣ် 16 နံၣ်လီၤ. တမူတကိးသ့ၣ် ပှၤဖိသၣ်တဂၤအံၤဒုး နမ့ၢ်ကွၢ်လၢအနံၣ်ဒုးစှၤစှၤလီၤ. ဘၣ်ဆၣ်သနာ်က့ အတၢ်သ့တၢ်ဘၣ်ဒီးတၢ်လၢ်ဒုး လွဲၤဖးယံာ်လံ. တမူတကိးသ့ၣ် တၢ်လၢ နီၣ်န့ၣ်န့ၣ် Royal န့ၣ်ဒီး တနံၤညါအံၤန့ၣ် ယိၤတၢ်ကစီၣ်တဘျုးသနံၤယၤပာ်ဖျါထီၣ်ဝဲဒၣ်အဂ့ၢ်အကျိၤ တဲဝဲဒၣ်လၢ နီၣ်န့ၣ်န့ၣ် Royal န့ၣ် ဒိးန့ၢ်ဘၣ်ဝဲဒၣ် Golden Buzzer နီၤ. တၢ်လၢအမဲရကၤကီၢ်ထးလဲန့ၣ် ပှၤလဲၤပြၢ ပှၤလဲၤ audition ဒီဒူၣ်ဒီထၢညါ ဒီးမ့ၢ်တၢ်လၢအကီဒိၣ်မး လၢ နကဒိးန့ၢ်ဘၣ် Golden Buzzer န့ၣ် တမူတကိးသ့ၣ် ဘၣ်ဆၣ်သနာ်က့ တၢ်တနံၤညါအံၤန့ၣ်ဒီး တၢ်ကစီၣ်ဖျါထီၣ်ဝဲဒၣ်လၢ နီၣ်န့ၣ်န့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် Golden Buzzer ယိၤကိးဝဲဒၣ်လၢ ปุ่มทองคำ ပှၤတမူတကိးသ့ၣ် တၢ်သ့တၢ်ဘၣ်မ့ၢ်တတုၤဘၣ်ဒုးဘၣ်ဒီးပှၤတဟ့ၣ်လီၤဘၣ် ခီဖျိလၢအတၢ်သ့တၢ်ဘၣ်တုၤအဃိပှၤဟ့ၣ်လီၤအီၤ. တမူတကိးသ့ၣ် တၢ်သးဝံၣ်လၢ နီၣ်န့ၣ်န့ၣ် လဲၤထီၣ်သးဝံၣ်ဝဲဒၣ်န့ၣ် မ့ၢ်ဝဲဒၣ် Black Hole Sun အဝဲမ့ၢ်ဝဲဒၣ် Soundgarden အတၢ်သးဝံၣ် တၢ်သးဝံၣ်တယုၢ်န့ၣ် ယလဲၤကနၣ်ပၠးဝံၤလံ မ့ၢ်တၢ်သးဝံၣ်လၢ ပကတဲကလဲၣ် အဝဲဟဲဒ်သိးလၢ န့ၢ် rock တကပၤ ကနၣ်မုာ်လီၤ. ဒီးနီၣ်န့ၣ်န့ၣ်န့ၣ် လဲၤထီၣ်သးဝံၣ်ဝဲဒၣ်တၢ်တယုၢ်န့ၣ် နတလိၣ်တဲဘၣ် ပှၤလၢအဟဲနုာ်လီၤကွၢ်ဝဲဒၣ်နီၣ်န့ၣ်န့ၣ်န့ၣ် ပှၤဒဲစုပှီၤခီၣ်ကယၢ်ပာ် နီၤ လဲၤဃုာ်ဒီးစံၣ်ညီၣ်ကွီၢ် စံၣ်ညီၣ်ကွီၢ်န့ၣ် စဲးဝဲဒၣ်ဂ့ၤမး ဒီးတကးဒံးဘၣ် အဝဲဒၣ်တုၤလၢတၢ်ကစီၣ်ဟးထီၣ်ဘျီန့ၣ်ဒီး စံးကျိစိ superstar เมืองไทย ပမ့ၢ်တဲလၢ superstar နီၣ်ဂံၢ် 1 လၢယိၤကီၢ်ဒီး ပတဲသ့လီၤ. ဘၣ်ဃးလၢစံးကျိစိန့ၣ် စံးကျိစိန့ၣ်ဒီး အဝဲဟဲထီၣ် ပကတဲလၢ ဟဲထီၣ်ပာ်ဖျါထီၣ်ဝဲဒၣ်အတၢ်သူၣ်ခုသးခု သးခုဃုာ်ဒီးနီၣ်န့ၣ်န့ၣ် ဝံၤလီၤန့ၣ်ဒီး ပတြၢၤဝဲဒၣ်နီၣ်န့ၣ်န့ၣ် တဲဝဲဒၣ်နီၣ်န့ၣ်န့ၣ်န့ၣ် မ့ၢ်ပှၤတဂၤလၢ สุดยอดมาก မ့ၢ်ပှၤတဂၤလၢထံဆးလီၤ. အညါဘီၣ်နာ်က့ အတၢ်သ့တၢ်ဘၣ်ဒုးလၢပှဲၤလီၤ. ဒီးစံးကျိစိန့ၣ် တဲကဒီးဝဲဒၣ်လၢ နီၣ်န့ၣ်န့ၣ်န့ၣ်ဒီး အဝဲဒၣ်မၤဒိၣ်ထီၣ်ဝဲဒၣ်ကီၢ်ကၠီၣ်တဲၣ်အမံၤစ့ၢ်ကီး အဝဲန့ၣ်မ့ၢ်တၢ်လၢ okay လီၤ တမူတကိးသ့ၣ်. လၢအပူၤကွံာ်န့ၣ်ဒီး ဖဲနီၣ်န့ၣ်န့ၣ်လဲၤပြၢဝဲဒၣ် American Got Talent လဲၤ audition ဝဲဒၣ်န့ၣ်မး ဖဲန့ၣ်အခါန့ၣ်ဒီး တုၤလၢတၢ်ကစီၣ်ဟးထီၣ်န့ၣ်ဒီး ခမ့ၣ်သ့ၣ်တဖၣ်န့ၣ် ဟဲနုာ်လီၤ claim ဝဲဒၣ်ကယၢ်ပာ်လီၤ. တဲဝဲဒၣ်လၢနီၣ်န့ၣ်န့ၣ်န့ၣ် ကဲဝဲဒၣ်ပှၤခမ့ၣ် တၢ် နမ့ၢ်ကွၢ်လၢအဂ့ၢ်အကျိၤပှၤတဲဒၣ်နီၣ်န့ၣ်န့ၣ်ဒၣ်ကဲယိၤဒီး တမ့ၢ်အကဲခမ့ၣ်ဘၣ် တဘၣ်ဃူဘၣ်ဃးနီတစဲးဘၣ်. ဒီးနီၣ်န့ၣ်န့ၣ်န့ၣ် ကဘၣ်နုာ်လီၤပြၢခိၣ်ဖးတၢန့ၣ် တမူတကိးသ့ၣ် ယိၤတဲဝဲဒၣ် รอบชิงชนะเลิศ လၢအမ့ၢ်ဝဲဒၣ် American Got Talent န့ၣ် လၢ 22 သီခဲကိာ်တလါ အဝဲန့ၣ်ဒုး ဖးန့ၣ်လီၤ. ခီဖျိလၢအဝဲဒိးန့ၢ်ဘၣ်ဝဲဒၣ် Golden Buzzer တဖျၢၣ်န့ၣ်မး တုၤလၢအဒိးန့ၢ်ဘၣ်ဝဲဒၣ်ဝံၤလီၤန့ၣ်ဒီး အဝဲလဲၤနုာ်လီၤလၢ ယိၤတဲဝဲဒၣ် รอบชิงชนะเลิศ อัตโนมัติ နီၤ လဲၤနုာ်လီၤဝဲဒၣ်လၢ တၢ်ပြၢခိၣ်ဖးတၢန့ၣ် တထံၣ်ဃီဃီလီၤ. တလိၣ်လဲၤ audition လၢၤဘၣ်. ပှၤ ယဲယဘၣ်သးကွၢ်လံ တမူတကိးသ့ၣ်. ဘၣ်ဆၣ်သနာ်က့ဟီန့ၣ်ဒီး လၢအဝဲဒၣ် American Got Talent န့ၣ်ဒုး အိၣ်န့ၢ်ပှၤခိၣ်နူာ်ဂ့ၤ ပှၤအိၣ်ဒီးပှၤတၢ်သ့တၢ်ဘၣ်လဲၤလဲၤလီၤ တမူတကိးသ့ၣ်. ပှၤဆံးလီၤသးတသ့ဘၣ်. တၢ်အဃိသတးဒီး ဝဲဒၣ်ပအိၣ်လၢယိၤကီၢ်ဒီး ပဘၣ်ဟ့ၣ်ဂံၢ်ဟ့ၣ်ဘါနီၣ်န့ၣ်န့ၣ်လီၤ. ပဆၢမုၢ်လၢ်လၢပှၤဝဲန့ၣ် ကဒိးန့ၢ်ဘၣ်ဝဲဒၣ် နီၣ်ဂံၢ် 1 တမူတကိးလၢအိၣ်လၢကီၢ်ချၢသ့ၣ်တဖၣ်န့ၣ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒီး ဟ့ၣ်ဂံၢ်ဟ့ၣ်ဘါအီၤသ့လီၤ. Okay အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.